အဆိန့ၣ် မ်ယွၤမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်တက့ၢ်နီၤ. စံးဘျုးကစၢ်ယွၤ လၢန့ၢ်ထံၣ်လီၤဒီးကဒီးသးမ့ၢ်နီၤ, လၢကလံၤကျါ ပကလဲၤအိၣ်သကိးလိာ်သးတတုၤဒီး ဘၣ်လဲၤအိၣ်သကိးလိာ်သးလၢကလံၤကျါယါနီၤ, နာ်က့လီၤမၢ်ယ့ၤ, လဲၤအိၣ်သကိးလိာ်သးလၢကလံၤကျါန့ၣ် ထံၣ်လိာ်သးကိးဘျီဘၣ်, တၢ်မၤတံာ်တာ်အိၣ်လၢကျဲအါမံၤအါမံၤ, ဘၣ်ဘျီဒီးတၢ်ကၢၣ်တၢ်ကျူမၤတံာ်တာ်ယီၤနီၤ. အဃိန့ၣ် စံးဘျုးကစၢ်ယွၤဒိၣ်မး, လၢတနံၤညါအံၤ ပန့ၢ်ကဒီးတၢ်ခွဲးတၢ်ယာ် လၢ ပတီၢ်ဒီးနၣ်ရံၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါ ကစၢ်ယွၤကလုၢ်ကထါ လံာ်စီဆှံနီၤ, တဂၤကိးဆၢဖိ, တၢတဆၢန့ၣ်နီၤ, ဖျါဖဲ တၢ်လီၤမၢ်ကဒီး တၢ်မၤတံာ်တာ် မ့ၢ်တဲလၢတၢ်မၤတံာ်တာ်ဒီး တၢ်လၢအသံတဒုန့ၣ် အဲၣ်ဒိးမၤတံာ်တာ်တၢ်နီၤ, အဲၣ်ဒိးဖးလံာ်စီဆှံ ဖဲလံာ်ယိၤဟၣ်အဆၢဒိၣ် 20, လံာ်ယိၤဟၣ်အဆၢဒိၣ် 20 အဆၢဖိ 28, စံးတၢ်တဖၣ်န့ၣ်ဝံၤဒီး သးသဖိထီၣ်လၢအလိၤဒီး စံးဘၣ်အီၤ, ဒိးန့ၢ်သးစီဆှံတက့ၢ်နီၤ. ဖးခံတီၤတတီၤ ဖျါဖဲ လံာ်မၤတၢ်, လၢကလီၤတနံၤညါအံၤ ပတုာ်မးပတုာ်နီၤ, လံာ်မၤတၢ်အဆၢဒိၣ် 1 အဆၢဖိ 3 နီၤ, ဒီးအဝဲဒၣ်ဒုးနဲၣ်အသးလၢအီၤလၢအမူဒံးလၢအဒိးတၢ်အလီၢ်ခံ, လၢတၢ်အုၣ်အသးအါမံၤလၢပသးသုတဒ့ဒီ လၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤအနံၤ 40 ညါ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. လၢတနံၤညါန့ၣ် ကစၢ်ယွၤကလုၢ်ကထါလၢပကဟ့ၣ်ဂံၢ်ဘါလိာ်သးန့ၣ်နီၤ, အဝဲဒၣ် ယအဲၣ်ဒိးပာ်လီၤဝဲတၢ်ဂ့ၢ်န့ၣ်နီၤ, ဘၣ်မနုၤလၢ ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤဒ်ဒီး က့ၤထီၣ်လၢမူခိၣ်ဝံၤဒီး လိၣ်ဟဲက့ၤလီၤလၢၤဝဲလဲၣ်နီၤ. နာ်က့န့ၣ်န့ၣ်နီၤ, ဘၣ်မနုၤကစၢ်ယ့ၣ်ၡူးခရံာ်ဘၣ်အိၣ်တ့ၢ်ဖဲ အဂဲၤဆၢထၢၣ်သမူထီၣ်ဝံၤအလီၢ်ခံအသီ 40 လဲၣ်နီၤ. ဘၣ်မနုၤကစၢ်ယ့ၣ်ၡူးခရံာ်ဘၣ်အိၣ်တ့ၢ်ဒီးတၢ်မၢဖိအသီ 40 လၢဟီၣ်ခိၣ်ချၢလဲၣ်နီၤ, ဖဲအဝဲသမူထီၣ်ဝံၤအလီၢ်ခံန့ၣ် တၢ်ဂ့ၢ်အိၣ်အါမးမ့ၢ်နီၤ. တၢ်မၢဖိသ့ၣ်တဖၣ်သူၣ်ဒ့ဒီသးဒ့ဒီ အိၣ်ဒီးတၢ်ပျံၤတၢ်ဖုး, လၢတနံၤညါအံၤ လဲၣ် ယဖိဘျၢၣ်ဒီး မ့ၢ် internet တဂ့ၤဘၣ်ဃီ, အဝဲ ယကတဲဒၣ်ဘၣ်ဃးဒီးသးစီဆှံဒီး မ့ၢ်မုၣ်ကီၤလံၢ်ကွၢ်မုာ်ဘၣ်ဃီနီၤ. အဃိန့ၣ် ယအဲၣ်ဒိးတဲလၢတနံၤညါအံၤန့ၣ်နီၤ, အဝဲဒၣ် ကစၢ်ယ့ၣ်ၡူးခရံာ် သ့ၣ်ညါဝဲလီၤ. အပျဲၢ်အဘီၣ်ဘၣ်န့ၣ် အိၣ်ဒီးတၢ်ပျံၤတၢ်ဖုး အိၣ်ဒီးတၢ်ဘၣ်ယိၣ်ဘၣ်ဘှီ, ဖဲပှၤဖီၣ်ကစၢ်ယ့ၣ်ၡူးခရံာ်အဆၢကတီၢ်ဒီး စံၣ်တထံၣ်န့ၣ် ပျံၤတၢ်ညါ နၤပျံၤတၢ်ယၤပျံၤတၢ် ခီၣ်ထံးဒုးကသံဃုာ်မူဃုာ်ကိးဂၤလီၤနီၤ. အဃိန့ၣ် ကစၢ်ယ့ၣ်ၡူးခရံာ်မ့ၢ်တအိၣ်တ့ၢ်အသီ 40 ဘၣ်ဒုး တညီဘၣ်နီၤ. အဝဲသ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ အိၣ်ဒီးတၢ်ပျံၤတၢ်ဖုး အိၣ်ဒီးတၢ်ကိၢ်တၢ်ဂီၤ, ဒီးမ့ၢ်တပျံၤတၢ်ဒုး ကအိၣ်ဝဲလၢ အဝဲတၢးထီၣ်ထီလၢအပရူ ဒီး အဝဲဒၣ်ယတၢ်တဖျၢၣ်ကလဲၣ် တနံၤညါ internet တဖျၢၣ်ဒုး တၢ်မၤတံာ်တာ်နီၤ. အဃိန့ၣ် ယအဲၣ်ဒိးတဲလၢ ကစၢ်ယ့ၣ်ၡူးခရံာ်ဘၣ်အိၣ်တ့ၢ်ဒီးအပျဲၢ်အဘီၣ်အသီ 40 နီၤ, အတၢ်ဂ့ၢ်တၢ်ကျိၤသ့နီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ် ဒုးနဲၣ်ဖျါသးတဘျီဝံၤတဘျီနီၤ, ဒီး ဖဲအဝဲဒုးနဲၣ်ဖျါသး အဝဲဒၣ်လၢ ဖဲစီၤသိမါ, စီၤသိမါ အဝဲထံၣ်ဘၣ်ကစၢ်ယ့ၣ်ၡူးခရံာ်ဝံၤလီၢ်ခံမ့ၢ်နီၤ, ဒီးပထံၣ်ဘၣ်လၢစီၤသိမါနီၢ်စဒၣ်ဝဲ အတၢ်စူၢ်တၢ်နာ်ဂၢၢ်ထီၣ်ကျၢၤထီၣ်က့ၤဝဲဒၣ်နီၤ, ဂၢၢ်ထီၣ်ကျၢၤထီၣ်က့ၤဝဲ, စီၤသိမါ တသးဒ့ဒီလၢၤဘၣ်, တဲဝဲဒၣ်ယကစၢ်ဒီးယယွၤလီၤ. စီၤသိမါထံၣ်ဘၣ်လံနၤလံနီၤ, ဒီးဖဲန့ၣ်န့ၣ်နီၤ ကစၢ်ယ့ၣ်ၡူးခရံာ် အဝဲသးသဖိထီၣ်ဝဲနီၤ, ဖဲမုၢ်ကီၢ်ယဖးဖဲလံာ်ယိၤဟၣ်ဆၢ ကစၢ်ယ့ၣ်ၡူးခရံာ်သးသဖိ မ့ၢ်သုနၢ်ဟူယၤဧါနီၤ, မ့ၢ်နၢ်ဟူယၤဒီး ပာ်ဟီန့ၢ်ဝဲယၤစုမုၢ်ကျၢၢ်တဘိယ့, ယတၢ်အံၤပတုာ်မးပတုာ်နီၤ, ကိးဘျီကဘျီတပတုာ်ကနီၤ, အဝဲဒၣ်ယကတဲက့ၤဖုဖုဖိလဲၣ်နီၤ, ဒီးဖဲန့ၣ်န့ၣ် ပထံၣ်ဘၣ်လၢ အဝဲကစၢ်ယ့ၣ်ၡူးခရံာ်သးသဖိထီၣ်ဝံၤဒီး တဲဘၣ်အပျဲၢ်အဘီၣ်န့ၣ် ဒိးန့ၢ်သးစီဆှံတက့ၢ်နီၤ, အဝဲဒိးန့ၢ်သးစီဆှံတက့ၢ်, လၢ ပကမၤကစၢ်ယွၤတၢ်ဖံးတၢ်မၤအဂီၢ်န့ၣ် တၢ်ဒိးန့ၢ်သးစီဆှံ တၢ်စိတၢ်ကမီၤန့ၣ် မ့ၢ်တၢ်လၢအကါဒိၣ်ဒိၣ်မးမ့ၢ်နီၤ, ဒီးပထံၣ်ဘၣ်ဖဲလံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ်နီၤ, ယကဖးတစဲးဖိ လံာ်မၤတၢ်အဆၢဒိၣ် 1 အဆၢဖိ 8, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်ဘၣ်တၢ်စိကမီၤဒီးသုကကဲထီၣ်ယပှၤအုၣ်သးလၢ ယရူၤၡလ့ၣ်ဒီးကီၢ်ယူဒၤဒီကီၢ်ညါဒီး ၡၤမရံ ဒီးပၢလၢဟီၣ်ခိၣ်ကတၢၢ်လီၤ. ကစၢ်ယ့ၣ်ၡူးခရံာ်မ့ၢ်တအိၣ်တ့ၢ်ဒီးအပျဲၢ်အဘီၣ်အသီ 40 ဝဲဘၣ်န့ၣ် ယဆိကမိၣ်အပျဲၢ်အဘီၣ်သ့ၣ်တဖၣ်ကဟးစံၣ်တဲၤတဲလီၤတၢ်ဒ်တညီဘၣ်. ဒီးတၢ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဒ်ပှၤတနီၤနီၤထံၣ်ဘၣ်ဝဲလံ, စီၤသိမါဒ်တနာ်ဒံးဘၣ်နၤ, သးဒ့ဒီဒံးဖၢလီၤ. နာ်က့န့ၣ် တုၤလၢထံၣ်ဘၣ်ဝဲတဘျီန့ၣ် အဝဲတၢ်စူၢ်တၢ်နာ်ဂၢၢ်ထီၣ်ကျၢၤထီၣ်, အဝဲမ့ၢ်ယကစၢ်ဒီးယယွၤလီၤ. အဃိန့ၣ် ယအဲၣ်ဒိးတဲလၢ ကစၢ်ယ့ၣ်ၡူးခရံာ်က့ၤထီၣ်တသ့ဘၣ်, လၢအပျဲၢ်အဘီၣ်သ့ၣ်တဖၣ်သးဒ့ဒီ, စီၤသိမါမးပှၤထံၣ်လံ, ယတနာ်ဘၣ်နီၤ, နတဲလၢပှၤယူဒၤဖိ ပှၤလုၢ်တၢ်ဒိၣ်တၢ်ဘူၣ်တၢ်ဘါအခိၣ်အနၢ်ဘၣ်န့ၣ် ကသ့ဝဲလဲၣ်နီၤ. ထၢအပျဲၢ်အဘီၣ်လၢပိာ်အခံဘူးဘူးတံၢ်တံၢ်မးန့ၣ် တနာ်ဒီးနီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်က့ၤထီၣ်ဒုး မ့ၢ်တအိၣ်တ့ၢ်အသီ 40 ဘၣ်ဒုး ပသ့ၣ်ညါလၢတၢ်မၢဖိသ့ၣ်တဖၣ်န့ၣ် ကဟးဟီတရါ ကဟးတဲတၢ်သးခုကစီၣ် ကဟးတဲကစၢ်ယ့ၣ်ၡူးခရံာ်အဂ့ၢ်ဒုး တညီဘၣ်. ပျံၤတၢ်အိၣ်လၢဒၢးပူၤ ကးပ့ၤတံၢ်ဃာ်အသးလၢဒၢးထီၣ်ထီ လၢပကမၤကစၢ်ယွၤတၢ်ဖံးတၢ်မၤအဂီၢ်န့ၣ် တၢ်ဒိးန့ၢ်ဘၣ်သးစီဆှံတၢ်စိတၢ်ကမီၤန့ၣ် မ့ၢ်တၢ်လၢအကါဒိၣ်ဒိၣ်မးအဃိန့ၣ် ကစၢ်ယ့ၣ်ၡူးခရံာ် အိၣ်တ့ၢ်ဒီးအပျဲၢ်အဘီၣ်အသီ 40 ဝဲန့ၣ် တဲဒၣ် ဒိးန့ၢ်သးစီဆှံတက့ၢ်. အဝဲသးသဖှိၣ်ထီၣ်ဝဲတဲဒၣ်ဒိးန့ၢ်သးစီဆှံတက့ၢ်. နမ့ၢ်တန့ၢ်ဘၣ်သးစီဆှံတၢ်စိတၢ်ကမီၤန့ၣ် တဘၣ်တဲလၢနတဲကစၢ်ယွၤကလုၢ်ကထါတဂ့ၤ, နဟးမးတမုာ်ဘၣ်, နဖးလံာ်စီဆှံတမုာ်ဘၣ်, နတဘၣ်သးဖးလံာ်စီဆှံဘၣ်မ့ၢ်နီၤ. နာ်က့န့ၣ် ပထံၣ်ဘၣ်လၢ ဒီးယတၢ်လီၤတဲာ်တလီၢ်လီၤဒီး နီၢ်မ့ၢ်နနၢ်ဟူယကလုၢ်က့ဧါနီၤ, မ့ၢ်နၢ်ဟူဒီးမၤထီၣ်န့ၢ်ယၤနစုမုၢ်ကျၢၢ်တဘိ, ဒီးယတၢ်ယကလဲၣ်တနံၤညါ လီၤတဲာ်အိၣ်လွံၢ်ဖၠါယဲၢ်ဖၠါလံနီၤ. ဒီးအဃိန့ၣ်န့ၣ် ယအဲၣ်ဒိးတဲလၢ အဝဲဒၣ်တၢ်မၢဖိသ့ၣ်တဖၣ်န့ၣ်နီၤ, ကစၢ်ယ့ၣ်ၡူးခရံာ်အိၣ်တ့ၢ်ဒီးအဝဲသ့ၣ်န့ၣ် ဒ်သိးအဝဲသ့ၣ်မ့ၢ်လၢထီၣ်ပှဲၤထီၣ်ဒီးသးစီဆှံ မ့ၢ်ဒိးန့ၢ်ဘၣ်သးစီဆှံမး ကစၢ်ယ့ၣ်ၡူးခရံာ်ပျၢ်စုပျၢ်ခီၣ်သ့မ့ၢ်နီၤ. မ့မ့ၢ်တၢ်တမံၤမံၤ မ့မ့ၢ်ကျီၢ်န့ၣ် ပှၤသိလိဝဲမ့ၢ်နီၤ, ကစၢ်ယ့ၣ်ၡူးခရံာ်သိလိထီၣ်က့ၤအီၤမူနီၢ်မ့ၢ်နီၤ. အဃိန့ၣ်န့ၣ် ပထံၣ်ဘၣ်လၢ အဝဲ ဖဲ တၢ်မၢဖိသ့ၣ်တဖၣ်န့ၣ် ဒိးန့ၢ်ဘၣ်သးစီဆှံဝံၤလီၢ်ခံန့ၣ်နီၤ, အဝဲ ယအဲၣ်ဒိးဖးဒံးတဆၢနီၤ, အဝဲသ့ၣ်အိၣ်က့ၤဒီးတၢ်သူၣ်ဒူသးဒူ လၢအပူၤကွံာ်ဒ်စီၤပ့းတရူး သမၢကွံာ်ကစၢ်ယ့ၣ်ၡူးခရံာ် စီၤပ့းတရူး အဝဲဒၣ် ဃ့ၢ်သဒါကွံာ်ကစၢ်ယ့ၣ်ၡူးခရံာ်ဒီးနီၤ တၢ်မၢဖိဘၣ်န့ၣ်, နာ်က့န့ၣ် ယအဲၣ်ဒိးဖးဝဲဖဲစီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံ မၤတၢ်အဆၢဒိၣ် 4 ဆၢဖိ 8 မ့ၢ်နီၤ. မၤတၢ်အဆၢဒိၣ် 4 ဆၢဖိ 8 န့ၣ် တဲဒၣ်ဒ်အံၤနီၤ, တုၤနုၤတစု စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံဒီးစံးဘၣ်အီၤ, ပှၤဂီၢ်မုၢ်ပဒိၣ်ပပှၢ် ဒီးသူၣ်က့သးပှၢ်သ့ၣ်ဧၢနီၤ, တၢ်မၤအဂ့ၤတမံၤလၢအဘၣ်ပှၤက့ပှၤကွဲးတဂၤလၢအဘျါက့ၤဝဲဒ်လဲၣ်ဒ်လဲၣ်အဂ့ၢ်န့ၣ် ပမ့ၢ်ဘၣ်တၢ်သမံသမိးပှၤလၢမုၢ်မဆါတနံၤအံၤဒီး သ့ၣ်ညါသုဝဲခဲလၢာ်လၢကယဲၢ်အံၣ်စရ့လးအပှၤဂီၢ်မုၢ်ခဲလၢာ်တက့ၢ်နီၤ. ပှၤနစၤရ့းဖိယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤ, ပှၤနစၤရ့းဖိ ယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤဒီး ယွၤဒုးဂဲၤဆၢထၢၣ်က့ၤအီၤလၢတၢ်သံတဂၤအမံၤသတးဒီး အဝဲတဂၤအံၤ အိၣ်ဆူၣ်အိၣ်ချ့ထီၣ်ဒီးဆၢထၢၣ်လၢသုမဲာ်ညါလီၤ. အဃိန့ၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ်အမံၤအဃိန့ၣ် ပှၤခီၣ်ဟးဂီၤတဂၤန့ၣ်နီၤ ဂဲၤဆၢထၢၣ်က့ၤဝဲသ့, စီၤပ့းတရူး တဲဒၣ်ကျိၣ်ဧိၤစ့ဧိၤထူဧိၤလွဲဧိၤတအိၣ်ဒီးယၤဘၣ်. တၢ်တနံၤညါတၢ်ဖးလီၤလးနီၤ လီၤတဲာ်မးလီၤတဲာ်နီၤ, သးစီဆှံအတၢ်စိတၢ်ကမီၤ, အဝဲပတဲသးစီဆှံတၢ်စိတၢ်ကမီၤဒီး မုၣ်ကီၤလံၢ်ကွၢ်တမုာ်ဘၣ်နီၤ, မုၣ်ကီၤလံၢ်တၢၤလီၤဝဲမ့ၣ်ပိၢ် internet လီၤကတူၢ်လီၤကတၤလၢာ်လံနီၤ, မုၣ်ကီၤလံၢ်တၢၤလီၤ drone လံအါသ့ၣ်ညါဘၣ်နီၤ, အဃိန့ၣ်န့ၣ် ပထံၣ်ဘၣ်လၢစီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံဘျီန့ၣ် စီၤပ့းတရူးတပျံၤလၢၤတၢ်နီတမံၤဘၣ်. လၢအခီၣ်ထံးဒုးစီၤပ့းတရူးပျံၤတၢ်ညါနီၤ, ခဲကဲန့ၣ် အဝဲစီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံလံန့ၣ် စီၤပ့းတရူးတပျံၤလၢၤတၢ်ဘၣ်ဒီပုၢ်ဝဲၢ်ဧၢနီၤ, အဃိန့ၣ် ပသ့ၣ်ညါလၢ နမ့ၢ်အိၣ်ဒီးသးစီဆှံတၢ်စိတၢ်ကမီၤန့ၣ် နပျံၤတၢ်တသ့လၢၤဘၣ် စီၤပ့းတရူးနီၤ, ပှၤတဲအီၤစီၤပ့းတရူးဧၢ ဒီးနတဲတၢ်တခါတဘၣ်, စီၤပ့းတရူးတဲဒၣ် တၢ်လၢပထံၣ်တၢ်လၢပသ့ၣ်ညါ ပနၢ်ဟူပတတဲဘၣ် ပအိၣ်တသ့ဘၣ်နီၤ, လၢညါခါစီၤပ့းတရူးပျံၤတၢ်စံၣ်ဒၣ်သဒါကစၢ်ယ့ၣ်ၡူးခရံာ်, နာ်က့န့ၣ် လံာ်စီဆှံပာ်ဖျါဝဲ ဖဲစီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံတၢ်စိတၢ်ကမီၤန့ၣ်နီၤ, အဝဲဒၣ် စီၤပ့းတရူးတပျံၤလၢၤတၢ်ဘၣ်နီၤ, ဒီးယအဲၣ်ဒိးဖးက့ၤလၢအကတၢၢ် ယထဲန့ၣ်ကတၢၢ်လံ ယကပာ်ကတၢၢ်က့ၤလီၤနီၤ, ဖဲလံာ်မၤတၢ်အဆၢဒိၣ် 4 အဆၢဖိ 4 န့ၣ် တဲဒၣ်နီၤ, ဘၣ်ဆၣ်ဒီးပှၤလၢအနၢ်ဟူတၢ်အကလုၢ်ကထါန့ၣ် စူၢ်က့ၤနာ်က့ၤဝဲအါဂၤဒီးပိာ်ခွါအတၢ်ဂ့ၢ်န့ၣ် အိၣ်ဝဲ 5000 ဃၣ်ဃၣ်လီၤ. ခီဖျိလၢစီၤပ့းတရူးစံၣ်တဲၤတဲလီၤတၢ်လၢထီၣ်ပှဲၤထီၣ်ဒီးသးစီဆှံအဃိန့ၣ်, ထၢပှၤပိာ်ခွါလီၤ ပှၤပိာ်မုၣ်န့ၣ် ပှၤတဂံၢ်ဝဲဘၣ်နၤ လၢပှၤယူဒၤဖိအကျါနီၤ, ပှၤပိာ်မုၣ်န့ၣ်ဖးပှၤဆိကမိၣ်ဆံးဝဲညါနီၤ, အဃိန့ၣ် မ့မ့ၢ်ဆၢကတီၢ်ဖဲန့ၣ် ယမ့ၢ်အိၣ်ဘၣ်ဖဲန့ၣ်ဒုး ယၤဒုးယပာ်လီၤလဲၣ်ဒုး ပှၤကွံာ်သံယၤလၢလၢၢ်လံနီၤ, စံးဘျုးကစၢ်ယွၤ လၢတအိၣ်ဘၣ်လၢ စီၤပ့းတရူးအစိၤဘၣ်နီၤ, ဖဲန့ၣ် ပကကွၢ်က့ၤန့ၣ်နီၤ, ပှၤပိာ်မုၣ် စီၤပီလူးကၠိန့ၣ် ပှၤပိာ်မုၣ်န့ၣ် ကတိၤတၢ်တသ့ဘၣ်, မ့မ့ၢ်ဒ်သိးယၤဒ် ယပျ့ၤကသးဃးဃ့နီၤ, အဃိန့ၣ်န့ၣ်နီၤ, ပှၤပိာ်ခွါအဂၤ 5000, ကစၢ်ခရံာ်လုၢ်အီၣ် ကိၣ်ယဲၢ်ဖျၢၣ်ညၣ်ခံဘ့ၣ်န့ၣ် ပှၤပိာ်ခွါအဂၤ 5000 ပှၤပိာ်မုၣ်ဒီးဖိသၣ်န့ၣ် ပှၤတဂံၢ်ဝဲဘၣ်အါတလၢအဃိ အဝဲနီၤ, တဲတဲဒၣ်ဒီးလီၤတဲာ်နီၤ, အဃိန့ၣ် ယအဲၣ်ဒိးတဲလၢ စီၤပ့းတရူးတဲဒၣ်တၢ်လၢပထံၣ်တၢ်လၢပသ့ၣ်ညါ, ပတတဲဘၣ် ပအိၣ်တကဲဘၣ်နီၤ, အဃိန့ၣ်န့ၣ် ခီဖျိလၢ သးစီဆှံအတၢ်စိတၢ်ကမီၤအဃိလီၤ. မ့တမ့ၢ်လၢသးစီဆှံတၢ်စိတၢ်ကမီၤအဃိန့ၣ် တၢ်မၢဖိသ့ၣ်တဖၣ်န့ၣ် အုၣ်သးတဘူၣ်ဘၣ်နီၤ. ကစၢ်ယ့ၣ်ၡူးခရံာ်အိၣ်တ့ၢ်ဝဲဒီး အဝဲသ့ၣ်အ 40 သီဝဲန့ၣ် အဝဲသ့ၣ်လၢထီၣ်ပှဲၤထီၣ်ဒီးသးစီဆှံဒီးပထံၣ်ဘၣ်က့ၤလၢခံကတၢၢ်န့ၣ် တၢ်မၢဖိကိးဂၤဒဲးကဲထီၣ်ဝဲဒၣ်မၤထူရၤတူၢ်သံသးလၢကစၢ်ခရံာ်အဂီၢ်လီၤ. ပတဲကစၢ်ခရံာ်ဒီးပှၤတနီၤနီၤဆိဝဲ, ဆိဝဲနာ်က့ဘၣ်တဲလီၤနီၤ. နာ်က့ဒီး ယတဲယဟးတဲလၢကျဲပူၤတဘူၣ်ဘၣ်, ပှၤကထိဘၣ်ယမဲာ်တကွီၤပူၤနီၤ. တဲလၢမ့ၢ်ထိ, တဲလၢကလံၤကျါယါမ့ၢ်ထိနာ်က့တတုၤတဘၣ်ဘၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်နီၤ, ယအဲၣ်ဒိးတဲလၢ တနံၤညါန့ၣ် ယအဲၣ်ဒိးတဲပၠးနၤလၢ ကစၢ်ယ့ၣ်ၡူးခရံာ်မၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤအလံနီၤ. အဃိန့ၣ်န့ၣ် နဲနမ့ၢ်တသ့ၣ်ညါဘၣ်ဒီးဃုသ့ၣ်ညါက့ၤနီၤ. နမ့ၢ်အဲၣ်ဒိးသ့ၣ်ညါ ကစၢ်လၢအသံဝံၤဒီးဂဲၤဆၢထၢၣ်သမူထီၣ်က့ၤန့ၣ် အိၣ်ဒၣ်ထဲတဂၤလၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤနီၤ. ယအဲၣ်ဒိးဒုးသ့ၣ်ညါနၤစ့ၢ်ကီး, ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်စ့ၢ်ကီးတဘျီန့ၣ် အိၣ်ဒီးတၢ်ပျံၤတၢ်ဖုးလီၤ. ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤလီၢ်ခံန့ၣ်နီၤ, အဝဲသ့ၣ်ဒိးန့ၢ်ဘၣ် ကစၢ်ယ့ၣ်ၡူးခရံာ်အိၣ်ဒီးအဝဲသ့ၣ်အသီ 40 ဝံၤလီၢ်ခံန့ၣ် အဝဲသ့ၣ်ဒိးန့ၢ်ဘၣ်ဝဲသးစီဆှံအတၢ်စိတၢ်ကမီၤဘျီန့ၣ်နီၤ, အဝဲသ့ၣ်တပျံၤလၢၤတၢ်ဘၣ်. လံာ်မၤတၢ်အဆၢဒိၣ် 8, လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်ဘၣ်တၢ်စိကမီၤ, သုကကဲထီၣ်ယပှၤအုၣ်သးလီၤ. အဃိ ပဝဲဒၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်ကိးဒံးနီၢ်ဂၤဒဲးန့ၣ် ပကဘၣ်ကဲထီၣ်ပှၤအုၣ်သးလၢကစၢ်ခရံာ်အဂီၢ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲဒၣ်ကိးဒံးနီၢ်ဂၤဒဲးတက့ၢ်. တနံၤညါဒီးတဲဒၣ်တကျၢၤသးနီတစဲးဘၣ်, တဲတခီခီဘၣ်ခွဲးတရူးခီခီ, လီၤတဲာ်မးလီၤတဲာ်နီၤ. သးစီဆှံအတၢ်စိတၢ်ကမီၤမ့ၢ်တၢ်လၢအကါဒိၣ်ဒိၣ်မး လၢအဝဲဒၣ်ပကမၤတၢ်သးခုကစီၣ်အဂီၢ်လီၤ. ပမ့ၢ်တဒိးန့ၢ်ဘၣ်သးစီဆှံအတၢ်စိတၢ်ကမီၤန့ၣ် ပကအီထီၣ်ပကိာ်ပူၤလၢပကတဲကစၢ်ယွၤကလုၢ်ကထါန့ၣ် အီထီၣ်မးတကဲဘၣ်နီၤ. အီထီၣ်န့ၣ်တဲတက့ၢ် ဖးကစၢ်ယွၤကလုၢ်ကထါအဖးတမုာ်ဘၣ်. အဃိဒီး တၢ်ဒိးန့ၢ်ဘၣ်သးစီဆှံတၢ်စိတၢ်ကမီၤမ့ၢ်တၢ်အကါဒိၣ်ဒိၣ်မး လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲဒၣ်ကိးဒံးနီၢ်ဂၤဒဲးတက့ၢ်. လီၤတဲာ်တနံၤညါအိၣ်ဘျီ 10 ညါနီၤ. ကစၢ်ယွၤဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးတက့ၢ်နီၤ. ထံၣ်လိာ်က့ၤသးလၢခံတဘျီ.